ကဲ ကဲ နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တမူတကိးသ့ၣ် တနၤညါယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါဒီး ယဟံးန့ၢ်ဝဲဒၣ်လၢ Amri News နီၤ. တမူတကိးသ့ၣ် ဖဲတအါသီဘၣ်နီၤ ဖဲအပူၤကွံာ်န့ၣ်ဒီး ပဒိၣ်န့ၣ်ထုးထီၣ်ဝဲဒၣ်တၢ်မၤစၢၤတခါလၢမ့ၢ်ဝဲဒၣ် ไทยช่วยไทย တမူတကိးသ့ၣ်, မၤစၢၤဝဲဒၣ်ပှၤလၢ ပကတဲလဲၣ် အကျိၣ်တအိၣ်စ့တအိၣ်ဘၣ်သ့ၣ်တဖၣ်န့ၣ်, လီၤဘၣ်ယၤမၤစၢၤဝဲဒၣ်တဂၤန့ၣ် 40,000, ဘၣ်ဆၣ်သနာ်က့ နဘၣ်လဲၤလၢ bank မး နကဘၣ်လဲၤဆွံလီၤနမံၤနသၣ်, bank န့ၣ်ဒီးကဘၣ်မၤနီၣ်မၤဃါနမံၤနသၣ်, နတၢ်လီၢ်တၢ်ကျဲ, အူလီၤဒီးန phone အ number သ့ၣ်တဖၣ်န့ၣ်, ဒီးကဘၣ် download န့ၢ် application တဖျၢၣ်လၢမ့ၢ်ဝဲဒၣ် กระเป๋าตังค์ ဒီးပှၤဒ်အဂၤ လဲၤပှ့ၤဝဲဒၣ် phone လၢအသီ, လဲၤနုာ်လီၤပှ့ၤ phone လၢအသီ ဒီးလဲၤအိးထီၣ်ဝဲဒၣ် number လၢအသီ ဒ်သိးလၢကနုာ်လီၤဝဲဒၣ်လၢ ပဒိၣ်အတၢ်မၤစၢၤတခါအံၤ, ဒီးတၢ်ကစီၣ်တခါအံၤန့ၣ်ဒီး တဲကဒီးဝဲဒၣ်လၢ ဖံအိၣ်ဝဲဒၣ်တဂၤ, အဝဲမံၤလၢ สะอาด วงศ์สินชัย, ဖံတဂၤန့ၣ် အိၣ်ဝဲဒၣ်နံၣ် 80 လံ, မ့ၢ်ပှၤဖှီၣ်ဖိလီၤ. ဖံတဂၤအံၤဒီးတဲဝဲဒၣ် သးဒီးသးလံၤန့ၣ်ဒီး ပငါဝဲဒၣ်မီတီပိာ်ခိၣ်နီၤ, 250, ဒ်သိးလၢ ပကဟဲနုာ်ဃီၤဝဲဒၣ်လၢ ဒ်သိးလၢ ပကမၢဝဲဒၣ်မီတီပိာ်ခိၣ်န့ၣ် ဟဲဆှၢပှၤလၢဝ့ၢ်ပူၤမး ဒ်သိးလၢပကလဲၤနုာ်လီၤ လၢ bank အပူၤ, မၢ bank န့ၣ်ဒီး မၤနီၣ်မၤဃါပှၤ ဒ်သိးလၢပကနုာ်လီၤဝဲဒၣ်လၢတၢ်မၤစၢၤတခါအံၤ လၢမ့ၢ်ဝဲဒၣ် ไทยช่วยไทย Plus န့ၣ်, ဘၣ်ဆၣ်သနာ်က့ဟီဒုဒီး bank န့ၣ်တဲဝဲဒၣ် ဖံဧၢ န phone တဖျၢၣ်အံၤမး နသူအီၤတသ့လၢၤဘၣ်, န phone တဖျၢၣ်န့ၣ် အလီၢ်လံၤတလၢလံ, နက download application လၢမ့ၢ်ဝဲဒၣ် กระเป๋าตังค์ န့ၣ် န download တန့ၢ်လၢၤဘၣ်, တၢ်ဃိသတးဒီး နဘၣ်ကဆီတလဲက့ၤ phone လၢအသီ ဖံတဂၤန့ၣ်ဒီး တမ့ၢ်လၢအကစၢ်ဟဲမၤဝဲဒၣ်ဘၣ်မး, အဝဲဟဲမၤန့ၢ်အလံၤ, ဒီးဖံတဂၤန့ၣ်တဲဝဲဒၣ်ဒီး ပဝဲဘၣ်မၤဒ်လဲၣ်နီၤ, ဘၣ်ပှ့ၤ phone လၢအသီဒုး စ့တအိၣ်ဘၣ်, ဘၣ်ဆၣ်သနာ်က့ဟီဒုး ဖံတဂၤန့ၣ်ဒီး ပကတဲယၤလဲၣ် လၢအ bank အပူၤန့ၣ် အစ့အိၣ်ဒံးတအါလၢၤဘၣ်, စ့တခါန့ၣ် ဘၣ်ဃးဝဲဒၣ်ဒီးလၢစ့မၤစၢၤပှၤသူၣ်က့သးပှၢ် ဘံၣ်အခိၣ်ဆရၣ် လၢအဟဲဝဲဒၣ်လၢပဒိၣ်န့ၣ်, အဝဲထုးထီၣ်ဝဲဒၣ်လၢကၠီၣ်န့ၣ်ဒီး အတၢ်အိၣ်ဝဲဒၣ်ပှဲၤလဲၣ် တတုၤ 30,000 ဘၣ် တမူတကိးသ့ၣ်နီၤ, တၢ်ကစီၣ်န့ၣ်တဲဝဲဒၣ်လၢဖံတဂၤဒီး အဝဲမၤတဘၣ်ဘၣ်, ဘၣ်လဲၤပှ့ၤန့ၢ် phone လၢအသီတဖျၢၣ်, လဲၤပှ့ၤန့ၢ်အလံၤန့ၣ်, ဒီးတုၤလၢလဲၤတုၤလၢဆဲဝံၤလီၤန့ၣ်ဒီး ပကတဲယၤလဲၣ် ဆဲန့ၣ်ဒီးကွၢ်ဝဲဒၣ်ပှၤဖံတဂၤလီၤသးကညီၤမုၢ်နီၤလီၤနၤ, နကပှ့ၤ phone ဒီးနစ့ 30,000 မးတတုၤဘၣ်ဒီး မၤဂ့ၤကၢ်လီၤန့ၣ်, ဘၣ်ဆၣ်သနာ်က့ဟီဒီး ဆဲကစၢ်တဂၤန့ၣ် အတၢ်သးကညီၤဘၣ်အီၤ, အတၢ်ဆါန့ၢ်အီၤ phone တဖျၢၣ်, နီၢ်ကီၢ် phone တဖျၢၣ်န့ၣ် အပှ့ၤန့ၣ် 27,000, အတၢ်ဆါန့ၢ်က့ၤအီၤ 20,000 လီၤ. ဒီးဖံတဂၤန့ၣ် သးခုဝဲဒၣ်ဒိၣ်မး ပှၤတဲဝဲဒၣ် တၢ်ဘျုးဖးဒိၣ်လီၤ လၢနမၤစၢၤပှၤ, နမ့ၢ်တမၤစၢၤပှၤဘၣ်ဒုး မၤတဘၣ်ဘၣ်မး, နမ့ၢ်တမၤစၢၤပှၤဘၣ်ဒုး ပတယာ်တဘၣ်ဘၣ် မ့ၢ်ပကလဲၤဃ့တၢ်မၤစၢၤလၢမတၤတဂၤအိၣ်လဲၣ်. ဒီးဆဲကစၢ်လၢအဆါ phone တဂၤန့ၣ် တဲဝဲဒၣ်တၢ်ဖံတဂၤဟဲပှ့ၤ phone ဒၣ် အစ့တအိၣ်ဝဲနီၤ, အစ့အိၣ်တစဲးဖိဒီး တၢ်ဃိသတးလီၤန့ၣ်ဒီး phone လၢအကပှ့ၤဝဲဒၣ်န့ၣ် တဒၣ်အပှ့ၤဘၣ်ကတၢၢ်န့ၣ် 27,000 မး, ဘၣ်ဆၣ်သနာ်က့သးလီၤန့ၢ်အီၤ 7,000, ခီဖျိလၢသးသးကညီၤဘၣ်အီၤ, တၢ်ဃိသတးလီၤန့ၣ်ဒီး ဆဲကစၢ်န့ၣ် တဲတဘၣ်နီတမံၤဘၣ်, လၢတၢ်တဘျီညါန့ၣ် သးမၤစၢၤဖံတဂၤအံၤလီၤ. ခီဖျိလၢဖံတဂၤအံၤန့ၣ်ဒီး နးတချုး, အနးတချုးပှၤတၢ်တမူတကိးသ့ၣ်, ဒီး ဆဲကစၢ်တဂၤန့ၣ်ဒီး တဲဝဲဒၣ် တၢ်ဖံတဂၤန့ၣ် အလံၤမး အ phone လီၢ်လံၤတဖျၢၣ်န့ၣ် တၢ်အ download application တန့ၢ်နီတမံၤလၢၤဘၣ်, တၢ်ခီဖျိလၢအလီၢ်လံၤတလၢလံ, အမ့ၢ်တမၤဝဲလၢအသီဘၣ်ဒီး အကလဲၤနုာ်လီၤလၢပဒိၣ်အတၢ်မၤစၢၤတခါန့ၣ် တန့ၢ်ဘၣ်. ခီဖျိလၢပဒိၣ်အတၢ်မၤစၢၤတခါန့ၣ်ဒီး ဘၣ် download ဝဲဒၣ် application ဒ်သိးယတဲသုန့ၣ်လီၤ လၢအမ့ၢ်ဝဲဒၣ် กระเป๋าตังค์, န กระเป๋าตังค์ မ့ၢ်တအိၣ်ဘၣ်ဒီး ပှၤမၤန့ၢ်အတန့ၢ်ဘၣ်. OK, မၤတဘၣ်ဘၣ်တမူတကိးသ့ၣ်, ပဒိၣ်တၢ်မၤစၢၤဒီး ကဲထီၣ်က့ၤလၢပှၤဒူဖိသဝီဖိအတၢ်ကီတၢ်ခဲအီၤ ယတယာ်တဘၣ်ဘၣ်တၢ်တခါအံၤ. OK, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိးလၢမုၢ်တနၤညါအံၤ တၢ်ဘျုး.